နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ခါခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 16 မံးနံးလံ, တယံာ်ဘၣ်ကတုၤလၢဖးဖီမုၢ်လီၤ. ယအိၣ်ဒီးတၢ်ကစီၣ်တခါဒံးနီၤ လၢယကဟဲတဲဂုာ်တံၤသကိးနီၤ. တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Daily News Online ကွဲးလီၤတၢ်ကစီၣ်ခိၣ်တီတဲဝဲ สหรัฐไฟเขียวข้อตกลงขายอาวุธครั้งใหญ่ให้อิสราเอล ซาอุดิอาระเบีย တဲဝဲဒၣ်လၢအမဲရကၤဟ့ၣ်ဝဲဒၣ်တၢ်ပျဲ လၢကဆါန့ၢ်ဝဲဒၣ်တၢ်စုကဝဲၤနီၣ်ဂံၢ်အါ ဆူအံၣ်စရ့လးဒီး Saudi Arabia န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3/2/2026 ဖဲမုၢ်ဃ့ၢ်လီၤ 1 နၣ်ရံၣ် 54 ပနံးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကဆါ တၢ်ဆါနီၤ တမ့ၢ်တၢ်ဟ့ၣ်ကလီဘၣ်အီၤ, ဆါန့ၢ်ဝဲဒၣ်အံၣ်စရ့လးဒီး Saudi Arabia. တၢ်ကစီၣ်ကွဲးဝဲဆူမဲာ်ညါနီၤ တဲဝဲဒၣ်လၢ AFP ပာ်ဖျါထီၣ်ဝဲဒၣ်လၢ Riyadh လၢ Saudi Arabia အဝ့ၢ်ဖးဒိၣ်နီၤ ဖဲတၢ်တနံၤညါအံၤ လါ February ထီၣ် 1 သီ 2026 တဲဝဲဒၣ်လၢအမဲရကၤန့ၣ်ဒီး အဝဲကဟ့ၣ်ဝဲဒၣ်တၢ်ပျဲ လၢကဆါန့ၢ်ဝဲဒၣ် အံၣ်စရ့လးအကဘီယူၤဒံးရံးနီၤ ပကိးလၢ Apache ခဲလၢာ်အဘ့ၣ် 30 လၢအမဲရကၤအစ့န့ၣ် လီၤလၢဝဲဒၣ် 3800 ကကွဲၢ်, အကကွဲၢ် 3800, မ့မ့ၢ်လၢစ့ယိၤန့ၣ်ဒုးကဘၣ်ဝဲဒၣ်လၢ အကကွဲၢ် 120,000 ကကွဲၢ်ညါ ကဆါန့ၢ်ဝဲဒၣ်အံၣ်စရ့လး, တဲဝဲဒၣ် ซึ่งบรรลุข้อตกลงหยุดยิงที่เปราะบางในฉนวนกาซาแล้ว တဲဝဲဒၣ်တၢ်ဆါန့ၢ်ဝဲဒၣ်အံၣ်စရ့လးန့ၣ်ဒီး ဟဲခီဖျိသးလၢ တၢ်ပတုာ်တၢ်ခးလၢ Gaza သ့ၣ်တဖၣ်န့ၣ်ဒီး စးထီၣ်လီၤဆံးလီၤစှၤဝဲဒၣ်လံန့ၣ်လီၤ. ခီပညီတၢ်ခးလိာ်သးတအိၣ်လၢလၢကဲဆီဘၣ်အဃိန့ၣ်ဒီး အမဲရကၤသးမံဆါန့ၢ်ဝဲဒၣ်ဘူးလံန့ၣ်လီၤ. အဲၣ်ဒိးစံးဝဲဒၣ်မ့ၢ်ဆါန့ၢ်ဝဲဒၣ်လၢတၢ်ခံခူၣ်အဆၢကတီၢ်ခါန့ၣ်ဒီး မ့ၢ်ပှၤကပာ်ဒ့ၣ်ပာ်ကမၣ်အီၤသ့ဧါ ကကန့ၣ်မ့ၢ် ကသူဘၣ်ဖုးကဘီယူၤလဲၤခးသံဒီးပှၤ Gaza ကကန့ၣ်န့ၣ်နီၤ. အဃိသတးဒီးန့ၣ်ဒီး ဆါန့ၢ်ဝဲဒၣ်လၢတၢ်ဒုးတၢ်ယၤလီၤကယၤထီၣ်လံအဆၢကတီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ สหรัฐมีความมุ่งมั่นต่อความมั่นคงของอิสราเอล อีกทั้งยังช่วยเหลืออิสราเอลในการพัฒนาและรักษาขีดความสามารถการป้องกันตนเอง တဲဝဲဒၣ်အမဲရကၤန့ၣ်ဒီး အဝဲဂုာ်ကျဲးစၢးဝဲဒၣ် ဆီၣ်ထွဲဝဲအံၣ်စရ့လးအကီၢ်ဒ်သိးဒီးကအိၣ်ဒီးတၢ်ဂၢၢ်တၢ်ကျၢၤ ဝံၤဘျီန့ၣ်ဒီး မၤစၢၤစ့ၢ်ကီးဝဲဒၣ်လၢဘၣ်ဃးတၢ် မၤလဲၤထီၣ်လဲၤထီဝဲဒၣ်တၢ်ဒီသဒၢလီၤနီၢ်ကစၢ်သး ဒ်သိးဒီးကပှ့ၤကကျၢၤထီၣ်ဝဲဒၣ်ဆူညါ အဝဲန့ၣ် พัฒนาနီၤ พัฒนา ခီပညီတမ့ၢ်လၢဟ့ၣ်ကလီဝဲဒၣ်ဘၣ်, အိၣ်ဒၣ်လၢဟ့ၣ်ကူၣ်ဟ့ၣ်ဖးမၤစၢၤလိာ်သး လၢတၢ်ဒီသဒၢ လၢထံကီၢ် ဒ်သိးဒီးကကျၢၤကပှ့ၤထီၣ်ဒိၣ်န့ၢ်ဒံးအလီၢ်ဒံးဆူမဲာ်ညါ ဝံၤဘျီန့ၣ် တဲဝဲဒၣ်လၢ มีความสำคัญต่อผลประโยชน์ของชาติสหรัฐ အဃိသတးဒီးန့ၣ်ဒီး တဲဝဲဒၣ်လၢအဝဲအမဲရကၤအဂီၢ် သနာ်က့ အံၣ်စရ့လးမ့ၢ်ပှ့ၤမ့ၢ်ကျၢၤန့ၣ်ဒီး မ့ၢ်စ့ၢ်ကီးတၢ်ဂ့ၤလၢအမဲရကၤအဂီၢ်တမျိုးစ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢအဝဲအံၤ လၢအမဲရကၤတကပၤ အဝဲဆါန့ၢ်ဝဲဒၣ် အံၣ်စရ့လး အကဘီယူၤ Apache ခဲလၢာ် မကိးပှဲၤဘ့ၣ်လဲၣ် အဘ့ၣ် 30 ယၤလီၤဂာ်ဘၣ်ယၤ အဘ့ၣ် 30 န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ ဆါန့ၢ်ဃုာ်စ့ၢ်ကီးဝဲဒၣ်ဒီး ကိးဝဲဒၣ်လၢ ยานพาหนะทางยุทธวิธีขนาดเบาแบบร่วม มูลค่า 1,800 ล้านดอลลาร์สหรัฐ ဆါန့ၢ်ဃုာ်ဝဲဒၣ်ဒီး พาหนะ န့ၣ် တၢ်ကါဒီးယဆိကမိၣ်သးနီၤ လၢအစံၣ်ထီၣ်စံၣ်လီၤ လၢပှၤသူဝဲဒၣ်ဘၣ်ဃးဒီးတၢ်ဒုးတၢ်ယၤတကပၤ လီၤလၢဝဲဒၣ်လၢ dollar န့ၣ် 1800 ကကွဲၢ်စ့ၢ်ကီး လၢကံယိၤခီန့ၣ်ဒီး 56,800 ကကွဲၢ်ဘး ဆါန့ၢ်ဃုာ်စ့ၢ်ကီးဝဲဒၣ်ဒီး ယဆိကမိၣ်သးကမ့ၢ်ကါလီၤသ့ အဝဲဒၣ် တၢ်ကိးဝဲဒၣ် พาหนะ ဒီး ကမ့ၢ်ကါလီၤ တၢ်လၢအစံၣ်ထီၣ်စံၣ်လီၤလၢကျဲမုၢ်ခိၣ်ကကန့ၣ်မး. ဝံၤဘျီန့ၣ် တကးဒံးဘၣ် တဲဝဲဒၣ်လၢ အမဲရကၤအထံဂုၤကီၢ်ဂၤဝဲၤကျိၤပာ်ဖျါထီၣ်စ့ၢ်ကီးဝဲဒၣ်လၢ ဆါန့ၢ်စ့ၢ်ကီးဝဲဒၣ် Saudi Arabia ကျိချံတခါပကိးဝဲဒၣ်လၢ Patriot ခဲလၢာ် အဖျၢၣ် 730 ပှၤ တစှၤဘၣ် အဖျၢၣ် 730 လီၤလၢဝဲဒၣ်အပှ့ၤန့ၣ် လၢ dollar န့ၣ် အကကွဲၢ် 9000 dollar ဆါန့ၢ်ဝဲဒၣ် Saudi Arabia ဒ်သိးဒီးကဒီသဒၢလီၤအနီၢ်ကစၢ်သးစ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ အံၣ်စရ့လးဒီး Hamas အဝဲမ့ၢ်ပတုာ်တၢ်ခးလံ บรรลุข้อตกลงหยุดยิงที่ได้รับการสนับสนุนจากสหรัฐเมื่อปีที่แล้ว တၢ်ပတုာ်တၢ်ခးန့ၣ်ဒီး ဘၣ်တၢ်ဆီၣ်ထွဲဝဲဒၣ်လၢအမဲရကၤ ဖဲလါအီးကထိဘၢၣ်မဟိတနံၣ် ဖဲလၢတၢ်ဒုး အသုဝဲဒုးဖးထီဖးယွဲလီၤဝဲဒၣ်အသးခံနံၣ်အတီၢ်ပူၤန့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢတၢ်ဖ့ၣ်ဆၢ ကဲထီၣ်အသးဒုးဟဲအါထီၣ်ကဒီးဝဲဒၣ်ဖဲ အမဲရကၤ လဲၤဆှၢဃီၤဝဲဒၣ်ကဘီထံဖးဒိၣ်တီဃုာ်ဝဲဒၣ်ဒီးကဘီယူၤသ့ၣ်တဖၣ် လၢ Iran တဘူးတယံာ်လီၤသးဒီး Iran ကီၢ်ဘၣ် ဖဲန့ၣ်ဝံၤအလီၢ်ခံန့ၣ်ဒီး မၤသးတၢ်ဖ့ၣ်ဆၢ သးကဟဲအါထီၣ်ကဒီးဝဲဒၣ်တစဲးဖိန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ อันหนึ่ง อิสราเอลดำเนินการโจมตีทางอากาศครั้งใหญ่เมื่อปีที่แล้ว တဲဝဲဒၣ် တမံၤဂ့ၤတလၢ်ဂ့ၤဖဲအပူၤကွံာ် ဖဲမဟိတနံၣ်ဒီး ပထံၣ်ဘၣ်လၢ အံၣ်စရ့လးသ့ၣ်တဖၣ် အဝဲလဲၤနုာ်လီၤခးဝဲဒၣ် Iran ဖဲမဟိတနံၣ်မး လဲၤခးဟးဂီၤဝဲဒၣ် Iran အ nuclear တၢ်လီၢ် ဝံၤဘျီန့ၣ်ဒီး ခးဟးဂီၤစ့ၢ်ကီးဝဲဒၣ် Iran အသုးတၢ်လီၢ်တဘျုးတီၤညါ အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤဆၢကတီၢ်ခါအံၤ တဲဝဲဒၣ် Iran သနာ်က့ ဘၣ်တၢ်ဆီၣ်သနံးအီၤလၢထံကီၢ်အဂုၤအဂၤသ့ၣ်တဖၣ် ဒိၣ်ဒိၣ်မုၢ်မုၢ်တကးဒံးစ့ၢ်ကီးဘၣ်. တဲဝဲဒၣ်ခါခါအံၤလၢ Iran အကီၢ်ဒၣ်လဲာ်န့ၣ်ဒီး ပှၤကမျၢၢ်သ့ၣ်တဖၣ် ဂဲၤဆၢထၢၣ်ပာ်ဖျါထီၣ်သး အဃိသတးဒီးန့ၣ်ဒီး ပထံၣ်ဘၣ်လၢ ပှၤကမျၢၢ်သ့ၣ်တဖၣ်န့ၣ်ဒီး ဘၣ်တၢ်မၤသံအီၤအဂၤတဘျုးကထိန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး အတၢ်ကစီၣ်န့ၣ်မၤသးအကွံာ်လဲၤသး ဟဲက့ၤကဒါက့ၤလၢ Iran အတၢ်ဂ့ၢ်တၢ်ကျိၤတစဲးဖိ နီၢ်ကီၢ်န့ၣ်ဒုး အခိၣ်သ့ၣ်န့ၣ်အိၣ်ဒၣ် အဝဲဆါန့ၢ်ဝဲဒၣ် အမဲရကၤမး ဆါန့ၢ်ဝဲဒၣ်အံၣ်စရ့လး အကဘီယူၤ ဝံၤဘျီန့ၣ်ဒီး ကါလၢစံၣ်ထီၣ်စံၣ်လီၤသ့ၣ်တဖၣ်လၢသူလၢတၢ်ဒုးတၢ်ယၤ ဝံၤဘျီန့ၣ်ဒီး ဆါန့ၢ်ဝဲဒၣ် Saudi Arabia လၢ Patriot အချံ အဖျၢၣ် 730 စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.